ညါဝါ ညါကီၢ်လဲၣ် ဟါန့ၣ်လီၤ ဟါန့ၣ်လီၤ ကဒိးမ့ၢ်ဘီလီၤ ဝါ ဒီပုၢ်ဒီဝဲၢ်ဖးန့ၢ်လီၤဝဲ ပှၤဖးန့ၢ်နီၤ ဒီပုၢ်ဒီဝဲၢ်နီၤ ကွၢ်နီၤ ကဲထီၣ်လံ ကဲထီၣ်လံ ဝါ ကဲထီၣ်လံ ကဲထီၣ်လံ တကွၢ်လီၤနီၤ န့ၢ်ညါကီၢ်လဲၣ်ခံဘ့ၣ်နီၤ တဘ့ၣ် 1 ကံလိဘျဲၣ်နီၤ ဝဲ สวัสดีครับ နံၤလၢအဂ့ၤ ဒီပုၢ်ဒီဝဲၢ်နီၤ တၢ်နံၤညါဒီး ပကဲလီၤအီၣ်ကၠးနီၤ ဟဲဒီး ခ့ထူဖးလွံၢ်နီၤ ဒီးစီၤထံမူ channel နီၤ ခိးကွၢ်ယၤဒ် တၢ်နံၤညါ ပကလဲၤကွၢ်ကၠးန့ၢ်အီၣ်တန့ၢ်အီၣ်တသ့ၣ်ညါဘၣ်နီၤ ဒီပုၢ်ဒီဝဲၢ်တနံၤညါဒီး ပကဃု ပကကွၢ်ကၠးနီၤ ပကလီၤဖျိတၢ်ကျါဝံၤလီၤဒီး ပကဃုထၢတချိၣ်ယဲနီၤ အိၣ်ခိးကွၢ်နီၤ ပကတ့အီၣ်ဘ့ၣ်ထံကျိနံၤလီၤ ပန့ၢ်အီၣ်န့ၢ်အီၣ်သ့ၣ်ညါဒံးဘၣ်နီၤ ခိးကွၢ်နီၤ ဒီပုၢ်ဒီဝဲၢ်နီၤ ခိးကွၢ်နီၤ ကဲလဲၤလီၤဒီပုၢ်ဒီဝဲၢ် ကၠး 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 ကၠးမဲာ်အံၣ်နီၤတခိၣ် လၢခိၣ်န့ၣ် ကၠးမဲာ်လၢနီၤ ကၠးမဲာ်လၢကွၢ်ပၠးနီၤ ပကလဲၤလီၤပၠးကၠးဖးဒိၣ်နီၤကွၢ် မ့ၢ်ကဘၣ်ညါတဘိဘိယါနီၤ ကွၢ်ကၠးခိၣ်ဘံဘူပာ်နီၤ ကၠးမိၢ်န့ၣ်ခိၣ်နီၤ ဒီပုၢ်ဒီဝဲၢ်နီၤ လဲၤလီၤနီၤ ပကလဲၤလီၤကၠးဖးဒိၣ်နီၤ ပဟဲလီၤကၠးဖးဒိၣ်လၢတရံးခိၣ်နီၤ လၢတရံးခိၣ်န့ၣ် ကွၢ်လၢန့ၣ် ပကလဲၤလီၤတုၤလၢတရံးခိၣ်န့ၣ် ပှၤယိၤတၢ်တဘိဒၣ် ယိၤတၢ်တဘိဒၣ်, ဘှဲးဘှဲးသ့ၣ်ညါဝဲဒၣ်, ပှၤဆ့ၣ်ခီဒံးဘၣ်ယၤလဲၤဝဲသးပှဲၤလီၤဒီး, ဟိဟိ, ပှၤတၢ်ကဲလၢယၤ, ဟဲလီၤလၢကဲဘှဲး, ဟဲ, အကွၢ်ဟီ, ဝ့ၢ်, ထူၣ်ဖျဲးလံ, ဝ့ၢ်, ခီသ့ၣ်တတုၤဝဲယၤ ဟ့ၣ်လီၤလဲၤလီၤလဲၤ, ဝ့ၢ် ထူဒ့ခီ ထူဒ့ခီလဲၤညါတလဲၤလၢၤဘၣ်, နတိၢ်ဒီးညါမးန့ၣ်, တိၢ်လံဧါ, အကဘၣ်အိၣ်လံတဘိဒံးဧါ, ပှၤဆ့ၣ်ခီဖီထံတဘၣ်ဘၣ် ဒီပုၢ်ဒီဝဲၢ်ဟိ, ဟိ, ဖးန့ၣ် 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 ဖးန့ၣ်, ဖဲ, ဟဲလီၤပူၤလၢသး, ဖးန့ၣ် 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 ဖးန့ၣ်, ပှၤဆ့ၣ်ခီဖီထံတဘၣ်အံၤလီၤလဲၤလၢ, ခီထံတုၤလီၤ, ပှၤ, ခီထံတုၤလီၤလီၤ, ခီထံတုၤလီၤပျီလၢကလဲၣ်, ပှၤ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 ဘိသံလီၤ, ဟ့ဟ့ ဆ့ၣ်ခီဖီထံတဘၣ်ယၤဘၣ်မၤက့ၤဘၣ်, ကွၢ်ကွၢ်ကွၢ်လၢပူၤဝဲ, ကွၢ်လဲၣ်ကွၢ်လဲၣ်ကွၢ်လဲၣ်, လီၤပှ့ၤလၢဒီး, ညါဝါ, ညါကီၢ်လဲၣ်, ဟါန့ၣ်လီၤ ဟါန့ၣ်လီၤ ကဒိးမ့ၢ်ဘီလီၤ, ပှၤ ဒီပုၢ်ဒီဝဲၢ်ဖးန့ၢ်လီၤဝဲ, ပှၤဖးန့ၢ်နီၤ ဒီပုၢ်ဒီဝဲၢ်နီၤ ကွၢ်နီၤ, ကဲထီၣ်လံ ကဲထီၣ်လံ, ပှၤကဲထီၣ်လံ ကဲထီၣ်လံ တကွၢ်လီၤနီၤ, န့ၢ်ညါကီၢ်လဲၣ်ခံဘ့ၣ်နီၤ, တဘ့ၣ် 1 ကံလိဘျဲၣ်နီၤ, ဝဲ ဖးန့ၢ် ဖးန့ၢ်, ကဲလံ ကဲလံ သးပူၤလီၤဘၣ်ဃိဝဲယၤ, ကွၢ်လံနီၤ ကွၢ်လံနီၤ ဖးန့ၢ်လီၤနီၤ, ပှၤညါလီၤ ကဲလံနီၤ န့ၢ်ခံဘိလီၤ ပုၢ်သ့ၣ်ဝဲၢ်သ့ၣ်ဧၢ, တနံၤညါအံၤ တၢ်ဆိၣ်ဂ့ၤဘၣ်ပှၤဖးဒိၣ်ညါ ဘၣ်စံးဘျုးဖးဒိၣ်ညါကွၢ်, ခံဘိအံၤပှၤ ခံဘိဒီးဘၣ်ဒီး 2 ကံလိဒီး အဘျဲၣ်စဲးဖိအသ့ၣ်ညါဘၣ်, ကၠီၤဝဲဒံးဘၣ် ယၤဘၣ်ဒံးဘၣ်နီၤ ကဲပက့ၤကွၢ်ဒီးလၢခဲကီတတီၤဒီးနီၤ က့ၤထီၣ်လီၤနီၤ က့ၤထီၣ်ပှၤညါနီၤ, ကဲလံ ကဲလံ ဒီပုၢ်ဒီဝဲၢ်နီၤ က့ၤကွၢ်ဒီးလၢညါတတီၤဒီးနီၤ, ဒီပုၢ်ဝဲၢ်နီၤ ပပှၤညါလီၤနီၤအံၤ, ဖးန့ၢ် ဖးန့ၢ်, ပှၤတနံၤညါဒီး ခ့ထူဖးလွံၢ် channel ကမၤလၢဖးန့ၢ်လီၤ အီၣ်လၢဝံၣ်ဝံၤလီၤ ဒီပုၢ်ဒီဝဲၢ်, တၢ်နံၤညါတၢ်ဆိၣ်ဂ့ၤလံနီၤ, န့ၢ်ဆိ န့ၢ်ဆိ ဒီပုၢ်ဝဲၢ်, စိစိမၤမၤလီၤနီၤဝဲ, ကွၢ်ကသါဒံး, နပြၢဘၣ်လၢယၤမး, ကွၢ်လံ, ဝဲ 1 ကံလိဘျဲၣ်နီၤ, 1 ကံလိဘျဲၣ်နီၤ, တၢ်တဘျုးတဂၤဒီးယဲၢ်ခံဃုခံဝံၤနီၤ, ပကအီၣ်ကၢ်နီၤ ခီကွၢ်နီၤ ရူနီၤ ပကအီၣ်ဝံၤ, ပကမၤတကွၢ်လီၤ မၤအါကွၢ်မၤတကဲဘၣ်နီၤ မၤတကွၢ်လီၤ, ခီဒိၣ်ဘၣ်လဲၤသ့ကဲဆူ လဲၤသ့ကဲဆူ ဖီၣ်မနီၣ်ယီၤ, လဲၤသ့ကဲဘိတၢ်ဝံၤဘိတၢ်ဝံၤ ပျဲနီၣ်ပျၢ်ဝဲခံဘိလၢ, စုခံပာ်ဖီညၣ်ခံဘိနီၣ်ဝဲနီတဘျီယၤ, ပာ်ဖီညၣ်ခံဘိဘၣ်ပျၢ်က့ၤနီတဘိဘၣ် ပလဲၤဃုညၣ်ဝံၤလံနီၤအံၤ, ပကလဲၤဒၣ်ဖဲလဲၣ်အံၤ, ပကလဲၤထၢချိၣ်နီၤ, ပလဲၤထၢချိၣ်လူလၢန့ၣ်တီၤန့ၣ်, အကဲလၢ အိၣ်ဒီးထံလဲၤဖိအလီၤသံးလံဧါ, အလီၤသံးလီၤဒီး ဘၣ်သ့ၣ်မ့ၢ်ချိၣ်အိၣ်ယၤနီၤ, ကဲသူမှဲနံၤ သူမှဲနံၤချိၣ်ဖးဒိၣ်အမး ပကလဲၤထၢထၢလူထါန့ၣ် မ့ၢ်အိၣ်အီၣ်ခိးကွၢ်နီၤ, ပမ့ၢ်န့ၢ်အီၣ်ဖဲအီၣ်ဂီၢ်တဖျၢၣ်တဖျၢၣ်ကဲလီၤနီၤ, ပကဟဲက့ၤအီၣ်ဒီးမံၤလီၤဒီး, ပကကါဒီးညၣ်ဖးဒိၣ် ပန့ၢ်ညၣ်ဒိၣ်ခံဘိလံ ပကလဲၤထၢချိၣ်ဒံးနီၤ, ကဲတဝဲလဲၤအီၤနီၤ, ကဲလဲၤလီၤလဲၤလီၤ ကဲပကလဲၤထၢချိၣ်ဖးဒိၣ်နီၤ ဒီပုၢ်ဝဲၢ်နီၤ ခိးကွၢ်ပယၤနီၤ, လဲၤလံ มาหาปลาที่ริมเวยนะครับ มาโลตะไคร้เมื่อกี้รอบหนึ่งได้สองตัว ကဲဒီပုၢ်ဝဲၢ်ခါန့ၣ်ဒီး ပကလဲၤထီၣ်ထၢချိၣ်လီၤနီၤ, ထီၣ်စီၤထံ ထံတိၤထံယီၤလီၤလၢ ကွၢ်အိၣ်အိၣ်နီၤ. ตอนนี้มาแล้วครับ เราจะไปหาหอยเชอรี่ ဘၣ်တအီၣ်လီၤကဲလီၤ ပမၤဘၣ်မၤအီၣ်လၢက့ၤဘၣ်. ထံလီၤဘုယၤဝဲ ထိၣ်ပျါလၢဖိယၤ เจอแล้วครับ เจอแล้วครับ เจอหอยเชอรี่ โอ้ หอยเชอรี่นะครับ โอ้ เจอหลายตัวแล้วครับ มาปะให้ดู อุ้ย ချိၣ်ဖးဒိၣ်နီၤ, ချိၣ်ဖးဒိၣ် ချိၣ်ဖးဒိၣ်, ချိၣ်ဖးဒိၣ်, တၢ်ပျီပူၤလီၤထံကျိ, ထံလီၤသ့နီၤ, ထံလီၤသ့လၢထံလဲၤဝဲနီၤ, ဝ့ၢ်လၢ, ချိၣ်ဖးဒိၣ် ချိၣ်ဖးဒိၣ်နီၤ. ကဲဒီပုၢ်ဝဲၢ်နီၤ, ပထၢန့ၢ်ဖးလံနီၤ, ပက့ၤအီၣ်လီၤနီၤ, ပှၤမၤအါလၢအီၣ်တလၢာ်ဘၣ်နီၤ, ပကမၤအီၣ်ပှဲၤလီၤ, ကဲပက့ၤလီၤ, ပက့ၤတ့လီၤနီၤ, ကဲဒ်အီၤဒီပုၢ်ဝဲၢ်, ကဲလံနီၤ, ပုၢ်သ့ၣ်ဝဲၢ်သ့ၣ်နီၤ, ခါန့ၣ်တမၤအီၣ်လၢယနီၤ, ပမၤကသ့ဒီးဘၣ်တၢ်လီၤ, ကွၢ်ဒီးလၢအဝဲ, ပတ့အီၣ်ဒီးဘျီနီၤ. ကဲဒီပုၢ်ဝဲၢ် ကမၤကဲမုာ်လီၤနီၤ, ခါန့ၣ်ကမၤကဲမုာ်နီၤ, မၤကဲမုာ်လီၤ ပကကါအီၣ်ညၣ်နီၤ, မၤဒံးဂၤဒီး ပမၤတသ့ဘၣ်နီၤ, ပကဘၣ်ကါလၢဝံၣ်ဝံၣ်လီၤနီၤ, ပကါဒီး, မ့မ့ၢ်လၢချိၣ်န့ၣ် ပကလဲၤသိးအီၤနီၤ, ပကလဲၤသိးအီၤဒီးနၤကံၣ်နီၤ, ပအီၣ် ကွၢ်ဒီးလၢဟဲကီၢ်တတီၤဒီးနီၤ. รอชมดูนะครับ ตอนนี้เราจะก่อไฟนะครับ เราจะย่างกินปลา ကဲဒီပုၢ်ဝဲၢ်နီၤ, ပကပၢညါအံၤလီၤနီၤ, ခိးကွၢ်နီၤ, လၢပပၢမုၢ်ဝဲဒီး ပကအီၣ်ကၢ်ဝံၤသုနီၤ, ပၢညါအံၤလံနီၤ, ကွၢ်ဒီးလၢဟဲကီၢ်တတီၤဒီးနီၤ, ပုၢ်သ့ၣ်ဝဲၢ်သ့ၣ်နီၤ. ကဲဒီပုၢ်ဝဲၢ်နီၤ, မၤကဲထီၣ်မူလံနီၤ, မူကဲထီၣ်လံ, ဝဲပကချီဆိချိၣ်နီၤ, ချိၣ်ချိၣ်, ပကကျီန့ၢ်လီၢ်ဆၢခီၣ်နီၤ, ပဒီးကျီန့ၢ်နီၢ်တုၢ်တဘိနီၤ, ပကအီၣ်ကၢ်အီၣ်ညၣ်နီၤ. ကၢ်အီၣ်ညၣ်ထံၣ်ဧဲ, ကတုၢ်အီၣ်ဧဲ, ပုၢ်သ့ၣ်ဝဲၢ်သ့ၣ်ဘၣ်မၤတဘိလီၤနီၤ, ဘၣ်က့ၤကၠီက့ၤဖိက့ၤကၠီမၤတဘိက့နီၤ, တၢ်ပန့ၢ်အီၣ်ဖးဒိၣ်ခံဘိညါ, အီၣ်ကိးဘိကိးဘိဒီးသးတိၢ်က့ဘၣ်, ဃုတၢ်တခီ, တၢ်လီၢ်လံၤခီတမ့ၢ်တၢ်အီၣ်ပီက့ဘၣ်, န့ၢ်အီၣ်ခီခီယဲတၢ်ဆိၣ်ဂ့ၤပှၤဖးဒိၣ်ညါ, ကဲကွၢ်ဒီးဟဲကီၢ်တတီၤဒီးနီၤ. ကဲဒီပုၢ်ဝဲၢ်နီၤ, ပတၢ်ကရၢညၣ်ဝံၤလၢပကအီၣ်ကၢ်လီၤနီၤ, ညၣ်သူမဲကျိနီၤဒီပုၢ်ဝဲၢ်, ညၣ်ကီၢ်လဲၣ် ညၣ်ကီၢ်လဲၣ်, ပကအီၣ်တကိးနီၤ ကဲကွၢ်နီၤဒီပုၢ်ဝဲၢ်, ကိးကွၢ်လၢပကၢ်မံမံလီၤနီၤ, ခဲဒုးပဒိးအီၣ်ချိလံနီၤ, ဒိးအီၣ်ချိလံကွၢ်မံၤဘီအံၤ ဒီပုၢ်ဝဲၢ် ထံၣ်ဒီပုၢ်ဝဲၢ်, ချိချိချိချီလံနီၤ, ချိဖးဒိၣ်နီၤ, ဒီးညၣ်တဘိနီၤ, လၢသူမဲကျိဒီပုၢ်ဝဲၢ်, ဖးန့ၣ်နီၤဝဲ ဒီပုၢ်ဝဲၢ် ခါန့ၣ်ကွၢ်လံနီၤ, ပဆီထီၣ်ချိလံနီၤ, ဖီထီၣ်ချိလံနီၤ, ညၣ်ဒီးကၢ်လီၤလံ တုၤလၢခဲကီး, ဟဲကွၢ်မ့ၢ်ဘူး ဟဲကွၢ်မ့ၢ်ဘူး ဟဲကွၢ်မ့ၢ်ဘူး, ချိဖးဒိၣ်ချိဖးဒိၣ်အံၤ ဟဲကွၢ်မ့ၢ်ဘူး, ယၤအံၤ ဖျၢၣ်ဖျၢၣ်တပြူၤဘၣ်အံၤ, ဖးန့ၣ်နီၤ, ဖးန့ၣ်လီၤ ဖးန့ၣ်လီၤ ဖးန့ၣ်လီၤ, လၢညၣ်တဘိဒိၣ်ဒီးကဲဒီး ညၣ်ကီၢ်လဲၢ်ဖိၣ်ဃဲသံတဘိ, ခဲကီးဒီးပကအီၣ်လၢဝံၣ်ဝံၣ်ဆၢဆၢလီၤနီၤ, ကွၢ်ဒီးလၢပကအီၣ်ဒီးဟဲကီးတၢ်ဒီးနီၤ ပုၢ်သ့ၣ်ဝဲၢ်သ့ၣ်, ကဲဒီပုၢ်ဝဲၢ်နီၤ ပၢၢ်ချိအံၤနီၤ, ပၢၢ်ချိအံၤလံ, ပှၤကိၢ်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 တၢ်ဒီး အံၤဟ့ အံၤလဲၤလဲၤ ဖးန့ၣ်နီၤ, ပကသိးအီၣ်သုနီၤ ပကယါအုသုနီၤ ခိးကွၢ်နီၤ, ချိဖးဒိၣ်နယါလီၤ ဝံၣ်မး, ပှၤဒီပုၢ်ဝဲၢ်နီၤ သုကွၢ်မံမုာ်န့ၣ် ဆွ့ကိး like ကိး share ကိး subscribe နီၤ ကိးတံာ်တာ်နီၤ ဒီပုၢ်ဝဲၢ်နီၤ, ပှၤသုကွၢ်မံမုာ်န့ၣ် ကိးတံာ်တာ် ဟ့ၣ်ကမျၢ်ကဲပှၤယဲနီၤ ဒီပုၢ်ဝဲၢ်နီၤ ပကမၤတၢ်မူခါဆူညါဂီၢ်နီၤ. ကဲ, ပုၢ်သ့ၣ်ဝဲၢ်သ့ၣ် ခါန့ၣ်ဒီး ပကဃါချိၣ်နီၤ ပကယါအီၤနီၤ, ကယါနီၤ ကွၢ်မံဘူးနီၤ, ကွၢ်မံဘူး ကွၢ်မံဘူး, ပဲသၣ်, ပဲသၣ်လီၤတဲာ်တလၢာ်ဘၣ်, မ့ၢ်ပဲသၣ်တကိးဆံၣ်သၣ်နီၤ, ပှၤလဲၤလဲၤလဲၤဒီး တခါဒီးပတ့ပာ်လၢဒၢးလီၤနီၤ နါကံၣ်လၢ, နါကံၣ်နီၤ နါကံၣ်နီၤ ဒီပုၢ်ဝဲၢ်, တ့ပာ်လၢဒၢးလီၤ ပုၢ်သ့ၣ်ဝဲၢ်သ့ၣ်ဧၢ. နကံၣ်ဘၣ်မၤတနီၤလၢ်ဒီပုၢ်ဝဲၢ်, လီၤလၢ်, လီၤ, လီၤန့ၣ်အါဒံးဘၣ်, ဟဲဘၣ်မုၢ်သၣ်ဒီဖျၢၣ်ဟဲကၠီအံၤ တကၠူၣ်မးန့ၣ်, ကဲဒီပုၢ်ဝဲၢ်နီၤ ခွံခွါလံနီၤ, ဃါလံ, ယါအိၣ်ကျိၣ်လံနီၤ, ပှၤထးခိၣ်ကၠူၣ်ရၤလၢကွၢ်လီၤ, ထးခိၣ်ထံထီၣ်မးရဲၣ်ရဲၣ်ရဲၣ် စမိၣ်သးစၢ်ကွၢ်မးမး စးဒၢစးဒၢအံၤ, တၢ်နမူတစိၤဒံးဒီး, ပမၤလီၤဝဲဒီးတၢ်လိၣ်ဒံး, ခွါကံၣ်ဒီး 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 ခွါကံၣ်ဒီးနီၤ ခွါကံၣ်ဒီး, တ့ဂၤဝံၤလဲၣ်, တ့ဂၤဝံၤလံလိၣ်လီၤဘၣ် မၤယါ, အ့ၣ်လၢမဲပရိသ့ၣ်န့ၣ်လီၤနီၤ, ဝဲဖးန့ၣ် မဲပရိလီၤဒီး, ယၤတၢ်ကၢ်တၢ်တီဝဲလဲၣ် ပုၢ်သ့ၣ်ဝဲၢ်သ့ၣ်, ဝ့ၢ်, လဲၤဃၣ်ဘၣ်ဒီးညၣ်ဘ့ၣ်န့ၣ်ဒီး အူလံ အူလံ အူလံ, ပှၤညၣ်ဘ့ၣ်န့ၣ် ဟဲဆိလၢနီၢ်စဲးဖိလံ, လဲၤကွၢ် လဲၤကွၢ် လဲၤကွၢ်, ဒီပုၢ်ဝဲၢ်နီၤ, ဝဲဘီငဲနီၤဝဲ, ညၣ်ထမဆၣ်နီၤဝဲ လၢသူမဲကျိစိၤစိၤမၤမၤနီၤ, လၢသူမဲကျိ, မံလဲၣ်, နကိးဟူတဘၣ်, ပှၤညၣ်မံလံနီၤ ဒီပုၢ်ဝဲၢ်နီၤ ခိးကွၢ်လီၤလၢပကအီၣ်ဒီးမံနီၤ, ကဲကစးပၠးချိၣ်နီၤ ဒီပုၢ်ဝဲၢ်နီၤ, ပှၤကစးကွၢ်သ့နီၤ ပုၢ်သ့ၣ်ဝဲၢ်သ့ၣ်နီၤ ကွၢ်ယါနီၤ ပၢလၢလၢလၢ မၤဝံၤရၤလီၤ ပုၢ်သ့ၣ်ဝဲၢ်သ့ၣ်ဧၢ အီၣ်တကိးအီၣ်တကိးလၢအံၤ ပၢပၢပၢ, ယကမၤဒီးဝဲနီတမံၤဒီးဧါ, ပှၤမၤလီၤဘၣ်ယသးမုာ်ဂ့ၤတဲလီၤ ယကမၤဒီးဝဲနီတမံၤဒီးဧါ, အီၣ်ယဘၣ်လီၤကလဲၣ်, အီၣ်ဟဲကွၢ် အီၣ် ပှၤ ဒီပုၢ်ဝဲၢ်နီၤ ယါလီၤနီၤဝဲ, ပုၢ်သ့ၣ်ဝဲၢ်သ့ၣ်ဧၢ အီၣ်မ့ၤဘၣ်တကိးလၢသူမဲနံၤ, ဘၣ်တကိးမ့ၤနီၤ ဒီပုၢ်ဝဲၢ်နီၤ လၢသူမဲနံၤ, ဝဲ, တၢ်တခါ, ပှၤညၣ်တဘ့ၣ်ညၣ်တဘ့ၣ်, ဖးန့ၣ်နီၤ, ညၣ်ခံဘိနီၤ ပကၢ်တဘိလီၤ ဒီးကၠီထံတဘိ, ဖးန့ၣ်, ထီလၢနါကံၣ်က့ၤ မုၢ်တၢ်န့ၣ်, မုၢ်တၢ်, မ့ၢ်မၤကဲ, မုၢ်တၢ်ဟဲဧါ, ယတၢ်ဆၢ ယတၢ်မ့ၢ်ဆၢတဲနီၤ, အီၣ်မ့ၤလီၤ, ဘၣ်ဝဲ လီၤတဲဘၣ်, ပှၤဝံတပှၢ်လၢၤ ဒီပုၢ်ဝဲၢ်, ပှၤညၣ်သူမဲာ်ကျိၤညၣ်ဆၢမးလီၤ. တဲတဲလီၤဝဲ, အိၣ်ဒီးတၢ်ဝံယၤအံၤ ဖိမ့ၢ်မ့ၢ်ထံၣ် တၢ်ဝံတၢ်ဆၢ တၢ်ဝံတၢ်ဆၢ, အိၣ်တ့ၢ်ခံတဘိဒီးဝံဒ်ကလဲၣ်. အိၣ်ဒီးတၢ်ဝံယၤအံၤ ဖိမ့ၢ်မ့ၢ်ကွၢ်လီၤဒီးဝဲ ကတဲဒီးပၢ်ဧၢ နအိၣ်တၢ်ဟ့ၣ်အီၣ်ယၤဘၣ်. မ့ၢ်ဒီးယလဲၤဃု ယမ့ၢ်လဲၤဃုသိးမျိုးသားတဘျီလံ. ဖးန့ၣ် ယၤကျိမ့ၢ်နီၤ ကျိဒီလူ, ပှၤကျိဝံမးနီၤလူလီၤနီၤ. တၢ်က့ၤအီၣ်မ့ၤမးဖျါယၤ. မၤညါ, မၤညါလၢဘ့ၣ်, မၤဘီလဲၣ်. ညါဒီးခံဒိၣ်မးဘၣ်ကွၢ်, မၤကျိ, ကဲမ့ၢ်န့ၣ် ဟနီအနၢ်ဒ့ ဝံတပှၢ်လၢဝဲ, ကဲ, ဒီပုၢ်ဝဲၢ်နီၤ ခဲဒုးပအီၣ်မ့ၤဝံၤလံနီၤ, ပမၤကတၢၢ်တၢ်မုၢ်ပှဲၤလီၤနီၤ, သုကွၢ်တၢ်မုၢ်တပိၤမ့ၢ်မုာ်န့ၣ် ဆွ့ၣ်ကိး like ကိး share ကိး subscribe ကိးတံာ်တာ်အံၤနီၤ. ပှၤကူၣ်သ့ဘၣ်သ့ၣ်ဧၢ, ခါန့ၣ်ဒုးဒီး ပအီၣ်မ့ၤဝံၤလံနီၤ, န့ၢ်ဂံၢ်န့ၢ်ဘါလၢတနံၤညါ ပစံးဘျုးဘၣ်လၢ ပန့ၢ်အီၣ်ညၣ်ဖးဒိၣ်ခံဘိဒီး ပအီၣ်ဖဲတဘိနီၤ, ပအီၣ်ဘၣ်တချိဝံၤမးနီၤ, ခါန့ၣ်ဒုးဒီး ပကဒိပှဲၤအံၤလီၤနီၤ, ပှၤလၢကွၢ်တၢ်မူသ့ၣ်တဖၣ်ဒီး စံးဘျုးဘၣ်လၢအိၣ်ဆူၣ်ချ့နီၤ, ကိးဒံကိးဂၤ, တၢ်ဘျုးနီတဂ့ၤနီၤ, ကိး like ကိး share ကိး subscribe နီၤ, ဒီပုၢ်ဝဲၢ်နီၤ, bye bye, တၢ်ဘျုးအိၣ်ဆူၣ်ချ့ကိးဂၤဒဲးနီၤ.